วัสดีครับ ဂီၤနံၤဟါလၢအဂ့ၤ FC လီၤအဲၣ်ဒီးပရံသးဒိကရၢ်ဂ့ၤကွၢ်ကွၢ်နီၤ, ကဲတဟါညါလၢဝဲတဘျီဒ်ဒီးဝဲ ဖံသးပှၢ်တဂၤဝဲ တအိၣ်လၢၤဘၣ်နီၤ, တအိၣ်လၢၤဘၣ်အခိၣ်ဃိန့ၣ်ဝဲ ပကဟဲ တၢ်ညါညါအံၤဒ်ညါဘၣ်, ပကဟဲဒိဖဲအီၤမ့ၢ်မၤမတၤလဲၣ်နီၤ, ပကကွၢ်လၢခဲကိာ်နီၤ. အဝဲတမုၢ်ကီၢ်ဒ်န့ၣ် ပှၤညီ ဒီဒူၣ်ညါန့ၣ် ယကဃၣ်ယၤန့ၣ် ကွၢ်ဝါဝါနီၤ, ပှၤညီဒီဒူၣ်ညါနီၤ. အဝဲလ့ၣ်တိၢ်ဒ်ဝဲ ဖံသးပှၢ်နီၤ အစိၣ်နီၤဝဲ လၢ အဝဲဒီး ပှၤဘါသီခါဖိဒီး ပမၤဝဲပှၤထီၣ်ဒီးသ့ၣ်သၣ်နီၤ, ပှၤထီၣ်သ့ၣ်သၣ်နီၤ, ထီၣ်သ့ၣ်သၣ်မၤဒ်လဲၣ်, တၢ်လဲၤတီလ့လ့တီလၢမၤထံၣ်ဧါ, စးထံၣ်လီၤ. ဝဲ ပှၤကွၢ်ထီၣ်သ့ၣ်သၣ်နီၤ, ကွဲးလၢတၢ်ဂီၤဖိဒ်နီၤ, အသ့ၣ်ခံ လၢအီၤတၢ်ထံကျါအီၤန့ၣ် လၢကမူတဂၤန့ၣ် အဝဲအံၤ ဘၣ်ဆၣ်ဒီးအဝဲပှၤမၤထါနီၤ, လၢအခါမုၣ်ကနီၤဖိသၣ်ခွါတအိၣ်လၢၤအခိၣ်ဃိန့ၣ် ပှၤမၤလၢပှၤဖိပှၢ်လဲၤလဲၤ ဖိပှၢ်လဲၤလၢနီၤ, အဝဲဒၣ်မုၣ်ကနီၤဖိသၣ်ခွါအိၣ်လၢၤဘၣ်, အိၣ်လၢၤဘၣ်ညါ, ခံဂၤဖိသၣ်ခွါမး. အဝဲလၢထံလၢပျၢၤလံနီၤ, မ့ၢ်တၢ်တဂၤဖိသၣ်ခွါတတဲဒၣ်ဝဲ, အမၤထါတဘၣ်ဘၣ်မး, အပိာ်ပှၤခံလီၤဝဲ, မ့ၢ်တပိာ်ပှၤခံအလဲၤတဘၣ်ဘၣ်နီၤ, တၢ်ပှၤတၢ် ထါလၢထံလၢပျၢၤန့ၣ် ကဲဝဲက့ၤဒၣ်လၢပှၤန့ၣ်, နဲယၤဘါယၤ, ဘၣ်ဘၣ်, ရၣ်ဖိ, ဘၣ်ဘၣ်, အလိၣ်လူၤဘီလီၤ, အလိၣ်လူၤဘီ, တလၢဘၣ်န့ၣ်န့ၣ်ဒီး ပနဲလိ အဝဲတမူတကိးသ့ၣ် ပှၤထီၣ်သ့ၣ်သၣ်နီၤ, ထီၣ်သ့ၣ်သၣ်ဝဲအိၣ် ပှၤပိာ်ခွါအိၣ်နီၢ်ဂၤ အိၣ်မုၢ်ဒံးမုၢ်ပှၢ် မၤထါနီၤ. ကဲ တမူတကိးသ့ၣ် အံၤခါဒုး အဝဲပှၤလိာ်ကွဲဆၢၣ်ဖိကဒီးဖိညၣ်ဖိနီၤ, ဒ့ၣ်ဖိ, ဘၣ်လဲၣ်နတဲအိၣ်လၢမတၤဒ်လဲၣ်, ဆၢမုၢ်ပှၢ်တဘ့ၣ်, ဟဲဆၢမုၢ်ပှၢ်တဘ့ၣ် မတၤတဂၤကထိလဲၣ်, တဲ, ကၠီၤဃိနိၣ်, အတဲအိၣ်လၢဆၢမုၢ်ဃၢ်တဘ့ၣ် မတၤတဂၤကထိလဲၣ်, အဆၢဖးဒိၣ်တဘ့ၣ်, ဝ့ၢ်, မတၤလဲၣ်, အဖဲဘိၣ်, ဖဲဘိၣ်ဟဲလံ, အတံၤတၢ်လံ, မတၤတဂၤလဲၣ်, အိၣ်မ့ၢ်ဘူၣ်န့ၣ်ဟဲဃီ, ဟါ, အိၣ်ခိးသံလံ, မတၤတဂၤဘူၣ်ယဲၢ်ဂၤလဲၣ်, ဟဲ, ဘၣ်လဲၣ်, မုၢ်က့ၤမုၢ်နၤတမုၢ်အဝဲတမုၢ်ကီၢ်နီၤ, လၢတပှၤပှၤဖီတံၢ်အီၣ်တၢ်နီၤ, ဝံၤဒီးပဟဲအီၣ်မ့ၤအီထံဒိၣ်ဒိၣ်ဆံးနီၤ, ပဟးဒိတလၢာ်လၢၤဘၣ်နီၤ, ပဖိဒံဖိသၣ်ဘၣ်ကီၢ်ပြဲၣ်နီၤ. ပဝဲပနီၢ်ဆံးခါ ပပံၤတဲပြဲၣ်ဒီး ဖိသၣ်ကဒီး အဝဲတပျံၤတၢ်ဘၣ်. ဟဲတုၤခုဒီး နမ့ၢ်ပှၤဟဲ မုၢ်ကီၢ်သ့ၣ်ဟဲက့ၤကဒါဆၢပကဒီဖိညၣ်ဒ်, ညၣ်ဖိဒ်. လၢတဖုဒီး စးထီၣ်ဒိဖဲနၤနီၤ, ဒိဖဲမ့ၢ်တဂၤတဲတၢ်အံၤနီၤ, အကၠီသံၣ်ခံ ကၠီသံၣ်ခံကဲတၢ်, ကၠီသံၣ်ခံဒီးဖးမုၢ်လိၣ်နီၤ ကဲတၢ်အံၤန့ၣ်, ပပူၤဒံးပသၣ်ထိ, တၢ်တဂၤန့ၣ် ကၠီမုၢ်သီ, အဒီးအိၣ်ဒီးအဝဲပိာ်မုၣ် ပိာ်မုၣ်, ကၠီမုၢ်သီန့ၣ်, ဟဲက့ၤတဂၤလီၤ, မ့ၢ်ဧါ. မုၢ်ကီၢ်သ့ၣ်ဝဲနာ်က့ အခါပကစးဒိဖဲယ ပှၤကညီဟဲသၢဂၤဒံးနီၤ, ဒ်လၢဂၤဒ်နီၤ, သၢဂၤဒံးလီၤ, သၢဂၤနာ်က့ ယါထီထီလီၤနီၤ, ပှၤဝဲဒၣ်န့ၣ် ဘၣ်ဆၣ်ဒီး ဆိကမိၣ်ဒိဖဲတသ့ မ့ၢ်သ့တကဟဲတုၤဝဲနီၤ. ဘျီညါအံၤ ပှၤဆ့ၣ်နီၤလိာ်ကွဲအါထီၣ်ကဲနီၤ ဒိဖျါဖဲဘၣ်နီၤ, အဆ့ၣ်နီၤအါထီၣ်ဝဲဘျုးဂၤယါနီၤ, လူန့ၣ်ဒူက့ၤန့ၣ်, ဘၣ်ဆၣ်ဒီးတဟါညါ ယဆိကမိၣ်လၢပှၤတဘူၣ်ဘၣ်အီၤ မ့ၢ်ဘူၣ်ဒီးဟဲလံနီၤ, ဝဲပအိၣ်ဖဲတဖျၢၣ်ဒဲး ကဲသုးခိၣ်ဒီးဂၤညါန့ၣ် ဘၣ်မၤဘူးဘၣ်တဘူးဘၣ်ဝဲ အိၣ်ဒီးကျိဖုၣ်ဒၣ်. ပှၤကညီယဲန့ၣ် သုသ့ၣ်ညါတၢ်လီၤ ဘၣ်ဘၣ်ဒီးယခးပၢၤကျိဖုၣ်ယဲ, ဒီးလီၤထးရၤပှၤစံၣ်လၢၤလီၤယံၤနီၤ ဘူးဘၣ်ယဲယမ့ၢ်ခးပၢၤ. အဝဲယတၢ်ခ့ယီၤလံ, အဝဲပှၤမၤထါသ့တကတၢၢ်လီၤတၢ်ဂၤနီၤ တၢ်ကူၣ်ဘၣ် မၤထါသ့မးတၢ်ဂၤအံၤ. တၢ်ချၢသးခုသးကဲ ညီမိၢ်ထံနီၤ ယွၤလီၤယမဲာ်ထံ တနီၤ ဖုက့ၤပာ် ဖုက့ၤပာ်တက့ၢ်.